ဒီးတနီၤနီၤအဂီၢ်စ့ၢ်ကီး ကမ့ၢ်လၢဟါလၢအဂ့ၤန့ၣ်လီၤ. ဆၢဂ့ၤဆၢဝါဘၣ်သု, မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤကလီၤဘၣ်လၢသုလိၤထူးထူးတီၤတီၤတက့ၢ်. အဆိန့ၣ် ယစံးဘျုးစံးဖှိၣ်ဘၣ် ကစၢ်ယွၤဒိၣ်မးလၢဆိၣ်ဂ့ၤပှၤ, ပာ်မူဒံးပှၤ, ဒီးဒ်န့ၣ်အသိးယနီၢ်ကစၢ်ဒၣ်ယဲစ့ၢ်ကီး စံးဘျုးဘၣ်ကစၢ်လၢ ယမၤဘၣ်ဒံးအတၢ်ဖံးတၢ်မၤ လၢယမၤသ့အသိး အဃိဒီးစံးဘျုးဘၣ်ကစၢ်ယွၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ယဒိးန့ၢ်ဘၣ်ယဲတၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်ဒီးဟ့ၣ်ဂံၢ်ဟ့ၣ်ဘါယွၤအပှၤဂီၢ်မုၢ်အဃိန့ၣ်လီၤ. ဒီးတၢ်လၢယဃုထၢထီၣ်မုၢ်တဂီၤညါအံၤခိၣ်တီန့ၣ်မ့ၢ်ဝဲဒၣ် အိၣ်မူအဂ့ၤကတၢၢ်, အိၣ်မူအဂ့ၤကတၢၢ်. ဒီးဘၣ်ထွဲဒီးတၢ်ဂ့ၢ်ဝဲအံၤဒ်န့ၣ် ပှၤသရၣ်သမါအါဂၤ, ပှၤအါဂၤစ့ၢ်ကီး အဝဲသ့ၣ်ကအိၣ်ဒီးအတၢ်နီၤဖးအတၢ်ဂ့ၢ်လၢဘၣ်ထွဲဒီးအိၣ်မူအဂ့ၤကတၢၢ်လီၤ. ဘၣ်ဆၣ်သနာ်က့ ယဲယနီၢ်ကစၢ်ဒၣ်ယဲဒ် ယထုးထီၣ်ဝဲဒၣ် အိၣ်မူအဂ့ၤကတၢၢ် ဒီးယအဲၣ်ဒိးဒုးဟ့ၣ်ဂံၢ်ဟ့ၣ်ဘါ ယွၤအပှၤဂီၢ်မုၢ်လၢ ခီဖျိလၢတၢ်နီၤဖးခံခါန့ၣ်လီၤ. ပမ့ၢ်ကွၢ်က့ၤနီၤ ပဝဲယွၤအဖိအလံၤ လီၤဆီဒၣ်တၢ်ပှၤခရံာ်ဖိသ့ၣ်တဖၣ် လၢပတၢ်အိၣ်မူအပူၤန့ၣ်နီၤ ပကဘၣ်ကဲဒိဂ့ၤတဲာ်ဘၣ် ဒီးပကဘၣ်ကဲထီၣ်တၢ်ကပီၤလၢပှၤခိၣ်ပှၤဃၢၤလီၤ. ဒီးဒ်န့ၣ်အသိးန့ၣ် ပကဘၣ်အိၣ်ဒီးတၢ်ဒိကနၣ်မၤထွဲဝဲဒၣ်တၢ်သိၣ်တၢ်သီသ့ၣ်တဖၣ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ခံကပၤလၢာ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဘၣ်မနုၤအဃိသတးလဲၣ်နီၤ လၢပတၢ်ဆၢထၢၣ်ဆ့ၣ်နီၤ ဒီးဒ်န့ၣ်အသိးပတၢ်လဲၤတၢ်က့ၤ တၢ်အိၣ်တၢ်ဆိး တၢ်ဖံးတၢ်မၤ လၢတၢ်ဟူးတၢ်ဂဲၤခဲလၢာ်အပူၤန့ၣ် ပှၤကကွၢ်ဟုၣ်ကွၢ်စူၣ်ပှၤလီၤ ပှၤအံးတဃာ်ဖိသ့ၣ်တဖၣ်. ဒီးအဃိသတးန့ၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်အိၣ်မူကဲဒိဂ့ၤတဲာ်ဘၣ် ဒီးပာ်ဖျါကစၢ်ယွၤအလၤကပီၤ ဒ်သိးမုၢ်ကယတဲအသိးန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ဖဲအံၤန့ၣ်န့ၣ် အဲၣ်ဒိးပာ်ဖျါလၢ တၢ်ဆၢကတီၢ် တၢ်အိၣ်သးအဖီခိၣ်စ့ၢ်ကီး ပဝဲသ့ၣ်တဖၣ် ပကဘၣ်ပာ်ကဲအီၤလီၤ. ပကဘၣ်ပာ်ကဲတၢ်ဝဲန့ၣ် ဒီးဒ်န့ၣ်အသိး လၢတၢ်လီၢ်တၢ်ကျဲအဖီခိၣ်စ့ၢ်ကီး တၢ်လၢပကြၢးလဲၤဧါ ပကြၢးအိၣ်ဆၢထၢၣ်ဖဲန့ၣ်ဧါ အိၣ်မူဖဲန့ၣ်ဧါ မ့တမ့ၢ်ဒီး တၢ်လၢပတကြၢးလဲၤ ပတကြၢးအိၣ်အလီၢ်န့ၣ် အဝဲအံၤစ့ၢ်ကီး ပကဘၣ်သ့ၣ်ညါဒီး ပကဘၣ်ပာ်သူၣ်ပာ်သးလၢပဝဲသ့ၣ်တဖၣ် ပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် တၢ်နီၤဖးတၢတခါန့ၣ် တၢ်ဆၢကတီၢ်တၢ်အိၣ်သးအဖီခိၣ် တၢ်လီၢ်လၢပကြၢးအိၣ်, တၢ်ဆၢကတီၢ် တၢ်အိၣ်သးအဖီခိၣ် တၢ်လီၢ်လၢပကြၢးအိၣ်. ယအဲၣ်ဒိးဟ့ၣ်ဝဲဒၣ် တၢ်အဒိလၢလံာ်စီဆှံအပူၤ အိၣ်ဝဲဒၣ်သၢခါန့ၣ်လီၤ. တၢ်သၢခါအံၤန့ၣ် ပဝဲသ့ၣ်တဖၣ် ပသ့ၣ်ညါပာ်စၢၤပဝဲကိးဂၤဒဲးန့ၣ်လီၤ. မ့ၢ်ဝဲဒၣ် စံၣ်စိၤနုာ်အနၤသၢနၤ, တၢ်သၢနၤအံၤအဂ့ၢ်န့ၣ် ယအဲၣ်ဒိးပာ်ဖျါလၢ လံာ်စီဆှံပာ်ဖျါကွဲးဝဲဒၣ် ပာ်ဖျါတ့ၢ်ဝဲသ့ၣ်တဖၣ်ဒီး ယအဲၣ်ဒိးဒုးသ့ၣ်နီၣ်ထီၣ်ဒီး ဟ့ၣ်ဂံၢ်ဟ့ၣ်ဘါယွၤအပှၤဂီၢ်မုၢ်လီၤ. တၢ်တၢတခါန့ၣ် တဲဝဲဒၣ် စီၤပၤဒၤဝံးအမုၢ်နၤတနၤ, အဝဲန့ၣ်ပကသ့ၣ်ညါလီၤ. စီၤပၤဒၤဝံးအမုၢ်နၤတနၤ ပမ့ၢ်ဖးဖဲ 2 ၡမူၤအ့လး အဆၢဒိၣ် 11 အဆၢဖိ 1 တုၤလၢ 27 အပူၤန့ၣ် ပကထံၣ်တၢ်ဂ့ၢ်မၤအသးန့ၣ်လီၤ. ပကသ့ၣ်ညါဘၣ်လၢ စိၤဆၢကတီၢ်ဖဲန့ၣ်န့ၣ် စီၤပၤသ့ၣ်တဖၣ်န့ၣ် အဝဲသ့ၣ်ဒုးလိာ်ယၤလိာ်အသးအဆၢကတီၢ်, ဒီးဖဲအံၤန့ၣ် ပကထံၣ်ဘၣ်လၢ ပာ်ဖျါဝဲဒၣ်လၢ စီၤဒၤဝံးန့ၣ် မၢဝဲဒၣ် သုးခိၣ်စီၤယိၤအး ဒီးအခ့အပှၤ အဝဲကကိးထီၣ်အခ့အပှၤခဲလၢာ် ဒ်သိးကလဲၤဒုးဝဲဒၣ်ပှၤမိၤအးဖိသ့ၣ်တဖၣ်, ဒီးကကဝီၤဃာ် အဝဲသ့ၣ်ကဘၣ်လဲၤကဝီၤဃာ်ဝဲဒၣ်အဝ့ၢ်ခိၣ်န့ၣ်လီၤ. အဝ့ၢ်ခိၣ်လၢအမ့ၢ်ရၤဘးန့ၣ်လီၤ. ပကထံၣ်ဘၣ်လၢ ဖဲအံၤန့ၣ်နီၤ ပှၤလဲၤဒုးတၢ်အဆၢကတီၢ်န့ၣ် မ့မ့ၢ်စီၤပၤဒၤဝံးအီၤဒုန့ၣ် အဝဲအိၣ်တ့ၢ်ဒၣ်လၢ ဝ့ၢ်ယရူၤၡလ့ၣ်အပူၤလီၤ. ဘၣ်မနုၤဃိပတဲန့ၣ်လဲၣ် အဝဲန့ၣ်စ့ၢ်ကီးဒ်အမ့ၢ်စီၤပၤတဂၤန့ၣ် ကြၢးလၢအဘၣ်လဲၤလီၤ. ပှၤအၤမိၣ်ဖိသ့ၣ်တဖၣ်န့ၣ် လံာ်စီဆှံပူၤပာ်ဖျါဒၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအဒူ ပှၤလၢအမၢာ် ဒီးဒ်န့ၣ်အသိး မ့ၢ်ပှၤလၢအမၤတၢ်စုဆူၣ်ခီၣ်တကးသ့ၣ်တဖၣ်. အဃိသတးန့ၣ် တုၤမ့ၢ်ပှၤလဲၤဒုးကဝီၤဃာ်အဝ့ၢ်ခိၣ်န့ၣ် အဝဲသ့ၣ်န့ၣ် ပကသ့ၣ်ညါဘၣ်လၢကတြီဆၢဝဲဒၣ်ဒူဒူဆူၣ်ဆူၣ်ကလဲာ်လီၤ. ဘၣ်ဆၣ်န့ၣ် စီၤပၤဒၤဝံးန့ၣ် ဖဲတၢ်ဒုးအံၤအဆၢကတီၢ်န့ၣ် အဝဲတအိၣ်လၢတၢ်လီၢ်လၢကဘၣ်အိၣ်ဝဲဘၣ်. အဃိသတးန့ၣ် ပကထံၣ်ဘၣ်လၢအဝဲန့ၣ် တၢ်လ့ပစီတၢ်မၤတံာ်တာ်သ့ၣ်တဖၣ် ဟဲဘၣ်အီၤလၢလီၢ်ခံတနၤအပူၤန့ၣ်လီၤ. ဘၣ်မနုၤအဃိသတးပတဲန့ၣ်လဲၣ် ပမ့ၢ်ကွၢ်က့ၤန့ၣ် ပမ့ၢ်ကွၢ်က့ၤလံာ်စီဆှံတၢ်ကွဲးအသးန့ၣ် အဝဲတဲဝဲစီၤယိၤအၤ ဒီးစီၤယိၤအၤလဲၤဝဲဒၣ်ဆူ ကီၢ်မိၤအးဖဲန့ၣ် ပှၤမိၤအးဖိသ့ၣ်တဖၣ် ဒီးလဲၤကဝီၤဃာ်တၢ်ဖဲန့ၣ်အဆၢကတီၢ်န့ၣ် အဝဲအိၣ်ဒၣ်လၢအဟံၣ်, မံဒၣ်လၢအလီၢ်မံ, ဒီးတၢ်တနၤန့ၣ် အဝဲမံဒီးဂဲၤဆၢထၢၣ်, ဂဲၤဆၢထၢၣ်ဒီး အဝဲဂဲၤဆၢထၢၣ်ဟးဝဲဒၣ်လၢပှၤဟးထီၣ်ဟးလီၤ ပှၤကွၢ်ကီတၢ်အလီၢ်ဖဲန့ၣ်န့ၣ် ဒီးအဝဲထံၣ်ဝဲဒၣ် ပိာ်မုၣ်တဂၤလုၢ်ထံ, အဃိသတးန့ၣ် အဝဲဃုသ့ၣ်ညါဝဲဒၣ်, ပမ့ၢ်တဲလၢအဖုၣ်နီၤ, ဒီးသ့ၣ်ညါဝဲဒၣ် လၢခံန့ၣ်သ့ၣ်ညါဝဲလၢအမ့ၢ်ဝဲဒၣ် အသုးခိၣ်စီၤအူရံယၤအမါ, သ့ၣ်ညါဝဲသနာ်က့န့ၣ် အဝဲလဲၤမၤဟးဂီၤဝဲဒၣ်, လဲၤမၤတရီတပါဝဲဒၣ်, ပတဲန့ၣ်သ့, လၢန့ၣ်အမဲာ်ညါန့ၣ်န့ၣ် အဝဲကူၣ်သံဝဲဒၣ် သုးခိၣ်စီၤအူရံယၤလၢတၢ်ဒုးပျီန့ၣ်လီၤ. အဃိသတးန့ၣ်န့ၣ် တၢ်ဒုးအလီၢ်လၢအဝဲကဘၣ်လဲၤဝဲန့ၣ် အဝဲတလဲၤဝဲဘၣ်, တၢ်လီၢ်လၢကဘၣ်အိၣ်န့ၣ် တလဲၤဝဲအဃိသတးန့ၣ်န့ၣ် လၢအဝဲအဂီၢ်န့ၣ် ကဲထီၣ်စံၣ်စိၤနုာ်နၤတနၤလီၤ. ဘၣ်မနုၤအဃိသတးလဲၣ်န့ၣ် အဝဲန့ၣ်ဘၣ်ကွၢ်ဆၢၣ်မဲာ်ဘၣ်က့ၤဒီး တၢ်တမုာ်တလၤသ့ၣ်တဖၣ်နီၤ လၢအတၢ်အိၣ်မူအပူၤန့ၣ်နီၤ တၢ်သဘံၣ်ဘုၣ် တၢ်ဃၣ်က့ၤ တၢ်ဆံးလီၤစှၤလီၤ စးထီၣ်လၢနၤဝဲန့ၣ်န့ၣ် ပကသ့ၣ်ညါဘၣ်န့ၣ်လီၤ. ပမ့ၢ်ကွၢ်က့ၤအဝဲအတၢ်အိၣ်မူန့ၣ်န့ၣ် အဝဲအိၣ်ဒီးတၢ်မၤနၢၤ စးထီၣ်လၢပှၤကွၢ်သိအတၢ်အိၣ်မူလၢပှၢ်ပူၤန့ၣ် မၤနၢၤတၢ် ဒီးဒ်န့ၣ်အသိး စီၤပၤအတၢ်အိၣ်မူစ့ၢ်ကီး အဝဲမၤနၢၤတၢ် ဘၣ်ဆၣ်သနာ်က့န့ၣ် ဖဲဆၢကတီၢ်ဖဲအံၤ ဆၢကတီၢ်အဝဲန့ၣ်ဒီးတၢ်လီၢ်အဝဲန့ၣ် မ့ၢ်လၢအဝဲတအိၣ်လၢ တၢ်ဒုးပျီ ဘၣ်မနုၤအဃိသတးန့ၣ် စိၤဆၢကတီၢ်ဖဲန့ၣ်န့ၣ် တဲဝဲဒၣ်စီၤပၤသ့ၣ်တဖၣ်န့ၣ် တၢ်ဒုးမ့ၢ်အိၣ်န့ၣ် အဝဲသ့ၣ်ကဘၣ်အိၣ်ဒၣ်လၢတၢ်ဒုးပျီအလီၢ်လီၤ. အဃိသတးန့ၣ်န့ၣ် ဒ်ဆၢကတီၢ်ဒၣ်ဝဲ တၢ်လီၢ်လၢပကြၢးအိၣ်အလီၢ်န့ၣ် ပကဘၣ်အိၣ်လီၤ. ပကြၢးအိၣ်လီၢ် ပကဘၣ်အိၣ်လီၤ. ပမ့ၢ်တအိၣ်န့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်သ့ဝဲဒၣ်. အဝဲမ့ၢ်စံၣ်စိၤနုာ်အနၤ တၢတခါန့ၣ်လီၤ. ခံခါတခါအံၤန့ၣ် မ့ၢ်ဝဲဒၣ် ကစၢ်ယွၤအမုၢ်နၤတနၤ အဝဲန့ၣ် ပမ့ၢ်ဖးဖဲ 2 မိၤၡ့အဆၢဒိၣ် 12 အဆၢဖိ 21 ဒီးတုၤလၢ 42 ဖဲန့ၣ် ပကထံၣ်တၢ်မၤအသးန့ၣ်လီၤ. တၢ်ဝဲအံၤန့ၣ် ပတဲလၢအမ့ၢ်ဝဲဒၣ် ကစၢ်ခရံာ် အစံၣ်စိၤနုာ်အနၤတနၤလီၤ. ပမ့ၢ်ဖးဖဲ 1 မိၤၡ့အဆၢဒိၣ် 15 အဆၢဖိ 13 တုၤလၢ 14 န့ၣ် ပကထံၣ်ဘၣ်လၢ ပမ့ၢ်ကွၢ်အခီပညီန့ၣ်မ့ၢ်ဝဲဒၣ် ပကထံၣ်ဘၣ်လၢ ကစၢ်ယွၤန့ၣ် ဟ့ၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်တၢ်အၢၣ်လီၤ ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပသ့ၣ်ညါဘၣ်လၢမုၢ်လၢ်ဝဲဒၣ် လၢအနံၣ်အါလါအါအပူၤ ဟ့ၣ်ဝဲတၢ်အၢၣ်လီၤလၢကဒုးထူၣ်ဖျဲး ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ် အဃိသတးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်မုၢ်လၢ် လၢဒ်သိးအတၢ်ကဟဲတုၤအိၣ်အီၤ အတၢ်မုၢ်လၢ်အံၤကလၢပှဲၤအဂီၢ်န့ၣ်လီၤ. ဖဲ 2 မိၤၡ့ 12 ဆၢဖိ 21 ဒီး 42 ဒ်သိးမ့ၢ် ပမ့ၢ်ဖးဖဲန့ၣ် ပကထံၣ်တၢ်မၤအသး ဒီးကစၢ်ယွၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ် မၤလိာ်တ့ၢ်အဝဲသ့ၣ် မၤလိာ်တ့ၢ်အဝဲသ့ၣ်လၢ ဟံၣ်ကိးဒူၣ်ဒဲးန့ၣ် လၢဘူးလဲကပာ်အဂီၢ်န့ၣ် အဝဲသ့ၣ်ကဘၣ်မၤသံဝဲဒၣ်သိဖိ ဒီးဒ်န့ၣ်အသိး ကဘၣ်ဖၢနုာ်လီၤဝဲဒၣ်အသွံၣ်လၢ အသွံၣ်လၢတလၢပူၤ ဒီးအဝဲသ့ၣ်ကဘၣ်ဟံးထီၣ်ဝဲဒၣ်ကဖျီၣ်အ့စိတကဒိၣ် ဒီးသ့ၣ်လၤအီၤန့ၣ်တကဒိၣ်န့ၣ် ကဘၣ်လဲၤဖၢနုာ်လီၤဝဲဒၣ်လၢတလၢပူၤလၢသိဖိအသွံၣ်အိၣ်အလီၢ် ဒီးကဘၣ်လဲၤဖှူထီၣ်ဝဲဒၣ်လၢ ကျဲစၢၤအထူၣ်ခံထူၣ်ဒီး ကျဲစၢၤအထူၣ်ခံထူၣ် ခိၣ်တိအထူၣ်ဝဲန့ၣ် ကဘၣ်လဲၤဖှူထီၣ်ဝဲဒၣ်. ဒီးဖဲန့ၣ်န့ၣ် ပမ့ၢ်ဖးဖဲ 2 မိၤၡ့ အဆၢဖိ 12 ဒီး 22 ဖဲန့ၣ်အပူၤန့ၣ် ပကထံၣ်ဘၣ်နီၤ တဲဝဲဒၣ်လၢ ဒီးပှၤတဘၣ်ဟးထီၣ်လၢအဟံၣ်အကျဲစၢၤတုၤလၢမုၢ်ဂီၤနီတဂၤဘၣ်. ဖဲအံၤစ့ၢ်ကီးနီၤ ပကထံၣ်ဘၣ်လၢ ကစၢ်ယွၤအမုၢ်နၤတနၤအပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲဆၢကတီၢ်ဝဲန့ၣ် တၢ်လီၢ်လၢအဝဲသ့ၣ်ကဘၣ်အိၣ်န့ၣ် ကဘၣ်အိၣ်ဝဲဒၣ်လီၤလၢဟံၣ်အပူၤလီၤ. အကစၢ်ဒၣ်ဝဲအဟံၣ်ပူၤစုာ်စုာ်န့ၣ်လီၤ. ဒီး 2 မိၤၡ့ 12 ဒီး 28 အပူၤန့ၣ် ပာ်ဖျါဒံးဝဲန့ၣ်နီၤ ဒ်ကစၢ်ယွၤမၤလိာ်အီၤအသိးန့ၣ် အဝဲသ့ၣ်ဒိကနၣ်မၤထွဲစ့ၢ်ကီးဝဲဒၣ်န့ၣ်လီၤ. အဝဲသ့ၣ်အီၣ်ဝဲဒၣ်သိဖိအညၣ် ဒီးအိၣ်ခိးဒၣ်တၢ်လၢဟံၣ်အပူၤလီၤ. တဟးထီၣ်လၢတၢ်ချၢဘၣ်နီၤ. ဒီးသ့ၣ်ညါဘၣ်လၢ နၤဝဲန့ၣ်န့ၣ် အဝဲသ့ၣ်တဖၣ် ခီဖျိလၢအဒိကနၣ်ကစၢ်ယွၤအကလုၢ် မၤထွဲဝဲအဃိသတးန့ၣ် ထူၣ်ဖျဲးထီၣ်လၢတၢ်စံၣ်ညီၣ်ဖးဒိၣ်အပူၤလီၤ. တတုၤဆူတၢ်ဟးဂူာ်ဟးဂီၤနီတဂၤဘၣ်. ဒီးပကသ့ၣ်ညါဘၣ်လၢအဝဲသ့ၣ်န့ၣ် ထွးထီၣ်ဘၣ် ထွးထီၣ်လဲၤဘၣ်ဆူကီၢ်ကနၤဧၣ် ကီၢ်တၢ်စံးပာ် လၢ ဃုာ်ဒီး အသိအမဲာ်တလဲးသ့ၣ်တဖၣ် အဂီၤဘူးဂီၤဖံးသ့ၣ်တဖၣ် ဒီးထူစ့တၢ်ကယၢကယဲသ့ၣ်တဖၣ်လၢ ပှၤအဲၤကူပတူးသ့ၣ်တဖၣ် ကိးဝဲတန့ၣ်ဒီး အတၢ်ဟ့ၣ်လီၤထွဲအဝဲသ့ၣ်ခဲလၢာ်သ့ၣ်တဖၣ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ပကထံၣ်ဘၣ် ဒီးအစၢၤသွဲၣ် အိၣ်ခိးမုၢ်လၢ်တၢ်လၢ နံၣ် 430 အတီၢ်ပူၤ ဒီးတုၤလီၤလၢကစၢ်အမုၢ်နံၤတနံၤအံၤန့ၣ် အဝဲသ့ၣ်တဖၣ် ပကသ့ၣ်ညါဘၣ်လၢ ဒိးန့ၢ်ဘၣ်တၢ်ဆိၣ်ဂ့ၤ, ဒိးန့ၢ်ဘၣ်တၢ်သးခု, ဒိးန့ၢ်ဘၣ်တၢ်ထူၣ်ဖျဲး, မ့ၢ်ကစၢ်ယွၤအမုၢ်တနၤအံၤန့ၣ် ကဲထီၣ် တၢ်ထူၣ်ဖျဲးတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်န့ၣ်န့ၣ် ပကထံၣ်ဘၣ်န့ၣ်လီၤ. အဃိသတးန့ၣ် တၢ်ခံခါတခါလၢအမ့ၢ် ကစၢ်ယွၤအမုၢ်နၤတနၤအံၤန့ၣ် ပကဒိးန့ၢ်ဘၣ်တၢ်မၤလိလၢ ဒ်ဆၢကတီၢ်ဒၣ်ဝဲအသိး တၢ်လီၢ်လၢပကြၢးအိၣ်န့ၣ် ပကဘၣ်အိၣ်, ဒီးပကဘၣ်အိၣ်မူထွဲ မၤထွဲဒ်တၢ်သိၣ်တၢ်သီတၢ်မၤလိာ်ပှၤအသိးန့ၣ်လီၤ. ဒီးမုၢ်နၤသၢနၤတနၤန့ၣ် မ့ၢ်ဝဲဒၣ် လ့းကူးအမုၢ်နၤတနၤန့ၣ်လီၤ. လ့းကူးအမုၢ်နၤတနၤန့ၣ်လီၤ. ပမ့ၢ်ဖးဖဲ မၢ်ကူးအဆၢဒိၣ် 5 အဆၢဖိ 1 တုၤလၢ 20 စ့ၢ်ကီး ပကထံၣ်တၢ်မၤအသးန့ၣ်လီၤ. ပမ့ၢ်ကွၢ်က့ၤတၢ်ကွဲးလၢ လံာ်မၢ်ကူးအဆၢဒိၣ် 4၊ 5 အပူၤန့ၣ် ပကထံၣ်ဘၣ်ပဝဲ ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အတၢ်လဲၤခီဂာ်ဝဲဒၣ်ပီၣ်လဲၣ်ကၤလံၤလါ, ဒီးအတၢ်ကွၢ်ဆၢၣ်မဲာ်ဘၣ်ဒီး ကလံၤမုၢ်တွၤအဆၢကတီၢ်န့ၣ် ပကထံၣ်ဘၣ် လၢမၤအသးဒ်သိး ဘၣ်ထွဲလိာ်အသးဒီး ကစၢ်ခရံာ်ဒီးအပျဲၢ်အဘီၣ်ထံၣ်လိာ်အသးဒီး တၢ်နါလ့ၤကူၣ်တဂၤန့ၣ်လီၤ. ပမ့ၢ်ဖးဒီးပကထံၣ်ဘၣ်လၢမ့ၢ်တၢ်လၢအဘၣ်ထွဲလိာ်အသး အဃိသတးန့ၣ်န့ၣ် ကစၢ်ခရံာ်ထံၣ်လိာ်အသးဒီးတၢ်နါလ့ၤကူၣ်အဆၢကတီၢ်န့ၣ် ဘၣ်တဘၣ်န့ၣ် ကမ့ၢ်ဝဲဒၣ်ဖဲ မုၢ်ခံလီၤ, မုၢ်ဟါလီၤမုၢ်ခံလီၤအဆၢကတီၢ် မ့တမ့ၢ်ဒီးလၢမုၢ်နၤယိာ်ထီၣ်အဆၢကတီၢ်န့ၣ် အဝဲန့ၣ်ပတဲသ့န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် မၢ်ကူးအဆၢဒိၣ် 4 အဆၢဖိ 35 အပူၤန့ၣ် ပာ်ဖျါဝဲဒၣ် ဒီးလၢမုၢ်တနံၤန့ၣ် တုၤမုၢ်ဟါလီၤဒီး အဝဲဒၣ်စံးဘၣ်အဝဲသ့ၣ်, မ်ပခီဃီၤဆူဝးဘးခီတက့ၢ်. ပသ့ၣ်ညါဘၣ်လၢစးထီၣ်ခီဝဲဒၣ်ပီၣ်လဲၣ်ကၤလံၤလါန့ၣ် စးထီၣ်လၢဟါခီ. အဃိသတးန့ၣ် ပတဲပဝဲသ့လၢ တုၤမ့ၢ်အထံၣ်လိာ်အသးဒီးတၢ်နါလ့ၤကူၣ်န့ၣ် ကဘၣ်မ့ၢ်ဝဲဒၣ်လၢဖးဖီမုၢ်အဆၢကတီၢ် လၢမုၢ်နၤယိာ်အဆၢကတီၢ်န့ၣ်လီၤ. သ့ၣ်ညါဘၣ်လၢအဝဲသ့ၣ်ခီဂာ်ဝဲ တၢ်လီၢ်ဝဲန့ၣ် ခီဂာ်ဝဲဒီးကွၢ်ဆၢၣ်မဲာ်ဘၣ်ဒီးကလံၤမုၢ်တြၢ် ဝံၤဒီးတုၤဆူဝးဘးခီ, တုၤဆူဝးဘးခီန့ၣ် ကိးဝဲဒၣ်လၢ ပှၤကဒါရၤဖိအထံအကီၢ် အပီၣ်လဲၣ်ကၢၢ်နံၤဖဲန့ၣ် အဝဲသ့ၣ်တုၤဝဲဖဲန့ၣ်, ဒီးဖဲတၢ်လီၢ်ဝဲန့ၣ်န့ၣ် တုၤဝဲဖဲတၢ်လီၢ်ဖဲန့ၣ်န့ၣ် မ့ၢ်တၢ်မနုၤအိၣ်လဲၣ်န့ၣ် အိၣ်ဝဲဒၣ် တဲဝဲဒၣ်ထူၣ်လၢၢ်ကအိသ့ၣ်တဖၣ်အိၣ်ဝဲဒၣ် လိသ့ၣ်တဖၣ်အိၣ်ဝဲဒၣ်. အဃိသတးန့ၣ် ကဘၣ်မ့ၢ်ဝဲဒၣ်တၢ်သွၣ်ခိၣ်လီၤန့ၣ် ပဝဲသ့ၣ်တဖၣ် ပသ့ၣ်ညါန့ၣ်လီၤ. ပဘၣ်သ့ၣ်ညါလၢအမ့ၢ်တၢ်သွၣ်ခိၣ်အလီၢ်လီၤ. အဝဲသ့ၣ်ခီဂာ်တၢ်ဝံၤ ဒီးလဲၤတုၤတၢ်လီၢ်န့ၣ် မ့ၢ်ဝဲဒၣ်တၢ်သွၣ်ခိၣ်. အဃိန့ၣ် ဖဲလၢအဝဲသ့ၣ်လဲၤခီဂာ်တၢ်သွၣ်ခိၣ်ဒီးကလဲၤကဒီးတၢ်ဆူမဲာ်ညါအဂီၢ်န့ၣ် ပကသ့ၣ်ညါဘၣ်လၢ ကမ့ၢ်ဝဲဒၣ်တၢ်ဆၢကတီၢ်လၢအဘှ့းယူၢ်ကလာ် ဒီးကမ့ၢ်ဝဲဒၣ်တၢ်ဆၢကတီၢ်လၢတၢ်ခံးသူ အဃိသတးန့ၣ်န့ၣ် ကမ့ၢ်တၢ်လီၤပျံၤလီၤဖုးလီၤ. ဘၣ်အိၣ်တဲလဲၣ်န့ၣ် တၢ်လီၤပျံၤလီၤဖုးလီၤနီၤ သတူၢ်ကလာ်န့ၣ် ဖဲလၢအဝဲသ့ၣ်ခီဂာ်တၢ်သတူၢ်ကလာ်အခါန့ၣ် တၢ်ကလုၢ်ဟဲသီၣ်ထီၣ်ဖးဒိၣ် တၢ်ကလုၢ်ဆဲးအဲၣ် တၢ်ကလုၢ်ဖးဒိၣ်ဟဲသီၣ်ထီၣ် ဒီးပှၤဟဲဆူအဝဲအအိၣ်တဂၤ အဝဲသ့ၣ်အအိၣ်တဂၤ ဒီးအဝဲန့ၣ်န့ၣ် ကွၢ်ဝဲဒၣ်န့ၣ် တဖျါဒ်သိးပှၤလၢအဟးညီနုၢ် ဒ်သိးပှၤကညီဟးညီနုၢ်အခီၣ်ခါအီၤဘၣ်. ဒီးပှၤတဂၤန့ၣ်န့ၣ် မ့ၢ်တဲဒၣ် မ့ၢ်ပှၤတဂၤလၢအဃဲၤသံ ဒီးအဂုာ်ဃံသ့ၣ်တဖၣ်စ့ၢ်ကီးဖျါသး ဒ်သိးအလီၤစဲၤတဘိတဘိ ဝံၤတဲ တအိၣ်ဒီးအကူအကၤအီၤဘၣ်. ဒီးဒ်န့ၣ်အသိး အဝဲအမိၢ်ပှၢ်ဒီတဂၤညါန့ၣ် ဘၣ်အဲၣ်ဒိးတၢ်သွံၣ်တၢ်စီ ဒီးအခိၣ်သူစ့ၢ်ကီးဖးထီ ဒီးသဖုသရူ အဝဲန့ၣ်န့ၣ် ဒီးဒ်န့ၣ်အသိးန့ၣ် တဲအဝဲအကလုၢ်ကနိးကစူၣ်ဒီး ပှၤဒ်န့ၣ်တဂၤအံၤန့ၣ် တုၤလၢအဝဲသ့ၣ်ခီဂာ်တၢ်သွၣ်ခိၣ်လီၤန့ၣ် ပှၤဒ်တဂၤန့ၣ် အဝဲသ့ၣ်ဟဲသဂၢၢ်အဝဲသ့ၣ်. အဃိသတးန့ၣ် ကစၢ်ခရံာ်သံကွၢ်အီၤ နမံၤဒ်လဲၣ်, နမံၤဒ်လဲၣ်ဒီး အဝဲတဲဒၣ်သးမံၤလၢလ့ၤကူၣ်န့ၣ်လီၤ. လ့ၤကူၣ်န့ၣ်လီၤ. တၢ်လၢလ့ၤကူၣ်န့ၣ် အခီပညီနီၤ ပမ့ၢ်ကွၢ်က့ၤပှၤကွဲးတၢ်တဂၤပာ်ဖျါနၤ လၢရိမ့ၤအစိၤဆၢကတီၢ်န့ၣ် လၢရိမ့ၤအသုးမုၢ်ဒိၣ်အပူၤန့ၣ် တဲဒၣ် သုးတဖုလၢ လ့ၤကူၣ်န့ၣ်မ့ၢ်သုးတဖုလၢ သုးတဖုလၢအပှၤအိၣ်ဝဲဒၣ်အဂၤ 3000 ဒီး အဂၤ 600, 6000, အဂၤ 3000 ဒီး 6000 တဖုန့ၣ် အဝဲန့ၣ်န့ၣ် အဝဲသ့ၣ်ကိးလၢလ့ၤကူၣ်လီၤ. ဒီးပမ့ၢ်ကွၢ်က့ၤနီၤ တၢ်လၢလ့ၤကူၣ်န့ၣ် မ့ၢ်ဝဲဒၣ်တၢ်အဂံၢ်အဘါအါ, တၢ်အဂံၢ်အဘါဆူၣ် ဒီးမ့ၢ်တၢ်လၢအနီၣ်ဂံၢ်အါ, ဒီးအဃိသတးန့ၣ် သုးတဖုအဃိသတးန့ၣ်န့ၣ် မ့ၢ်တၢ်လၢအမၤအၢမၤနးထံဖိကီၢ်ဖိသ့ဝဲဒၣ်န့ၣ်လီၤ. အဃိသတးန့ၣ် ပှၤတဂၤလၢအမံၤလၢအမ့ၢ်လ့ၤကူၣ်ဝဲန့ၣ် ပနၢ်ပၢၢ်လၢအခီပညီန့ၣ် ကဘၣ်မ့ၢ်ဝဲဒၣ် တၢ်လၢ ပှၤလၢအအၢ အါဂၤ တၢ်အဂံၢ်ဆူၣ်ဘါဆူၣ် တၢ်တဂ့ၤတဘၣ် အါဒုန့ၣ် အတၢ်အိၣ်နုာ်လၢအသးပူၤ အိၣ်နုာ်လၢအဝဲအပူၤ ဒီးမၤအၢအီၤမၤနးအီၤ သနံးဃာ်အီၤန့ၣ် ပနၢ်ပၢၢ်ပဝဲသ့န့ၣ်လီၤ. ဒီးပှၤတဂၤအံၤန့ၣ် ခီဖျိလၢ တၢ်နါအါဒုအိၣ်လၢအပူၤအဃိသတးန့ၣ်န့ၣ် တၢ်လၢနံၤအီၤလၢနၤအီၤ မုၢ်ဆါဆါမုၢ်နၤနၤန့ၣ် အဝဲအိၣ်ဒၣ်လၢတၢ်သွၣ်ခိၣ်အပူၤန့ၣ်လီၤ. အိၣ်ဒၣ်လၢလၢၢ်ကအိသ့ၣ်တဖၣ်အပူၤလၢလိအပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်ပသ့ၣ်ညါအသိးလီၤ. တုၤမ့ၢ်ကစၢ်ခရံာ်နီၤဟးထီၣ်ကွံာ်တၢ်နါသ့ၣ်တဖၣ်ဝံၤလီၢ်ခံန့ၣ် အဝဲတအိၣ်လၢၤလၢတၢ်သွၣ်ခိၣ်လၢၤဘၣ်. အဝဲဟးထီၣ်ကွံာ် တအိၣ်လၢၤလၢတၢ်လီၢ်ဝဲန့ၣ်ဘၣ်. ဒီးပသ့ၣ်ညါတ့ၢ်လီၤ တၢ်လၢတၢ်သွၣ်ခိၣ်န့ၣ် ပှၤမူသ့ၣ်တဖၣ် အိၣ်အလီၢ်တမ့ၢ်ဘၣ်. ပှၤလၢအမူပှၤလၢအဂ့ၤသ့ၣ်တဖၣ်န့ၣ် တအိၣ်ဝဲဘၣ်. မ့ၢ်တၢ်လီၢ်ဒ်န့ၣ်တခါ. အဃိသတးန့ၣ်န့ၣ် လၢတၢ်ဆၢကတီၢ်တကတီၢ်အပူၤ ပဝဲသ့ၣ်တဖၣ်ပဘၣ်နၢ်ပၢၢ်လၢ ပမ့ၢ်အိၣ်ဘၣ်လၢတၢ်လီၢ်လၢပတကြၢးအိၣ်အလီၢ်န့ၣ် ပဘၣ်သ့ၣ်ညါလၢ ဒ်သိးလ့ၤကူၣ်အသိးလီၤ. တၢ်နါအါဒုအိၣ်လၢပပူၤ အိၣ်စဲဘူးဒီးပှၤ, မ့တမ့ၢ်ဒီး ပဝဲသ့ၣ်တဖၣ်န့ၣ် ပဘၣ်မုၣ်ကီၤလံၢ်အတၢ်စၢဃာ်ပှၤ, တၢ်လ့ပစီဘၣ်ပှၤအဃိသတးန့ၣ် တၢ်လီၢ်လၢပတကြၢးအိၣ်အလီၢ်န့ၣ် ပလဲၤအိၣ်ပဝဲန့ၣ်လီၤ. အဃိသတးန့ၣ် တၢ်သၢခါတခါန့ၣ် ဒ်ဆၢကတီၢ်ဒၣ်ဝဲတၢ်လီၢ်လၢပတကြၢးအိၣ် ပမ့ၢ်အိၣ်န့ၣ် မ့ၢ်လၢ တၢ်အၢတၢ်သီမုၣ်ကီၤလံၢ်အိၣ်ဒီးပှၤအဃိန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤတၢ်ဂ့ၢ်သၢခါအံၤန့ၣ် ပဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်လိာ်သကိးပသးသ့ဝဲဒၣ် တၢတခါန့ၣ် စီၤပၤဒၤဝံးထီဘိန့ၣ် အိၣ်ဒီးတၢ်မၤနၢၤ, ဘၣ်ဆၣ်သနာ်က့န့ၣ် အဝဲတအိၣ်ဝဲဒၣ်လၢတၢ်ဒုးပျီပူၤ လၢအကြၢးအိၣ်ဝဲဒၣ်အလီၢ်အဃိသတးန့ၣ် အဝဲလီၤဖျဲၣ်လီၤဟိထဲတဘျီဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢဘၣ်ဟ့ၣ်က့ၤတၢ်အပှ့ၤကလံၤအါမး, ဘၣ်ထံၣ်ဘၣ်ဒီးတၢ်ကီတၢ်ခဲအါမးန့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ် တၢ်ခံခါတခါန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်အဲၤကူပတူးအပူၤလၢအနံၣ် 430 အတီၢ်ပူၤ, တစိၤဘၣ်တစိၤအံၤန့ၣ် ကဲထီၣ်ဝဲဒၣ်တၢ်ဆီတလဲဖးဒိၣ်သ့လၢ ကစၢ်ယွၤအမုၢ်နံၤ လၢကစၢ်ယွၤသ့ၣ်ပာ်တၢ်ဒီးအီၤအဆၢကတီၢ်န့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤ ပဝဲယွၤအဖိလံၤ ပှၤခရံာ်ဖိသ့ၣ်တဖၣ်န့ၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ တၢ်ရ့ဒီးယွၤ တၢ်ရ့ဒီးယွၤကစၢ်ယွၤ အတၢ်ရဲၣ်တၢ်ကျဲၤအံၤန့ၣ် အလီၢ်န့ၣ် ကကဲထီၣ်တၢ်ဆီတလဲသးဖးဒိၣ်လၢပဂီၢ်သ့န့ၣ် ပသဘၢအလီၢ်တအိၣ်ဘၣ်. အဃိသတးန့ၣ် အလီၢ်အိၣ်လၢ ပဝဲသ့ၣ်တဖၣ် ပတဘၣ်ဟးဆှဲးအီၤဘၣ်. ပဝဲသ့ၣ်တဖၣ် တၢ်ဘူၣ်တၢ်ဘါအလီၢ်န့ၣ် အလီၢ်အိၣ်လၢ ပကဘၣ်ဒိကနၣ်မၤထွဲ ဟံးန့ၢ်တၢ်မၤလိ ဒီးကကဲထီၣ်တၢ်ဆိၣ်ဂ့ၤလၢပဝဲသ့ၣ်တဖၣ်ပတၢ်အိၣ်မူန့ၣ်လီၤ. ဒီးတၢ်သၢခါတခါန့ၣ် ပှၤခရံာ်ဖိသ့ၣ်တဖၣ်န့ၣ် တၢ်ဘါယွၤအဆၢကတီၢ်န့ၣ် ပကဘၣ်အိၣ်လၢတၢ်ဘါယွၤအလီၢ်လီၤ. ဘၣ်ဆၣ်သနာ်က့ အခဲအံၤဒ်န့ၣ် ပအိၣ်လၢတၢ်ဘါယွၤအလီၢ်တသ့ဘၣ်, ခီဖျိလၢတၢ်ဆူးတၢ်ဆါအဃိသတး, ဘၣ်ဆၣ်သနာ်က့ လၢဟံၣ်လၢဃီမ့ၢ်ဂ့ၤ, ပဝဲသ့ၣ်တဖၣ် ပကအိၣ်ဒီးပတၢ်ဆၢကတီၢ် တဂၤဘၣ်တဂၤအဟံၣ် ဒ်ပဒူၣ်ဖိထၢဖိအသိး, အလီၢ်အိၣ်လၢပကဘၣ်ပာ်ဖှိၣ်ပသးဒီးဘါတၢ်န့ၣ်လီၤ. တၢ်ဘါထုကဖၣ်အလီၢ်, တၢ်ဘါယွၤအလီၢ်, ဒီးဒ်န့ၣ်အသိး ပဝဲတဂၤဘၣ်တဂၤ, လံာ်စီဆှံပူၤပာ်ဖျါန့ၣ်, သုနီၢ်ခိန့ၣ်မ့ၢ်ယွၤအတၢ်လုၢ်ဟံၣ်လီၤ. ပကစၢ်ဒၣ်ပဝဲစ့ၢ်ကီး ပကဘၣ်အိၣ်ဒီးတၢ်ဘူၣ်ထီၣ်ဘါယွၤ, တၢ်ရ့လိာ်သးဒီးကစၢ်ယွၤ, ပကဘၣ်အိၣ်ဒီးပတၢ်ဆၢကတီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. နၤတနၤအတီၢ်ပူၤ ကဲထီၣ်တၢ်ဆိၣ်ဂ့ၤ တၢ်လၢတၢ်ပှဲၤသ့အသိး, နၤတနၤအတီၢ်ပူၤန့ၣ် ပတၢ်အိၣ်မူဟးဂီၤကွံာ်ဝဲသ့ဝဲဒၣ်န့ၣ်လီၤ. အဃိန့ၣ် ဆၢဂ့ၤဆၢဝါ ဟ့ၣ်ဂံၢ်ဟ့ၣ်ဘါလၢ ပဝဲတဂၤဘၣ်တဂၤ လၢတၢ်ဆၢကတီၢ်အဖီခိၣ် ပကအိၣ်လၢတၢ်လီၢ်လၢပကြၢးအိၣ်အလီၢ်ဒီး ပကဒိးန့ၢ်ပဝဲ ယွၤအတၢ်ဆိၣ်ဂ့ၤကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်နီၤဖးတၢတခါ လၢအမ့ၢ်ဝဲဒၣ် တၢ်ဆၢကတီၢ်အတၢ်အိၣ်သးအဖီခိၣ် တၢ်လီၢ်လၢပကြၢးအိၣ်အလီၢ်, ပဝဲသ့ၣ်တဖၣ် ပကဒိးန့ၢ်ဘၣ် တၢ်ဂံၢ်တၢ်ဘါ တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒီးတၢ်ခံခါတခါန့ၣ် ပဝဲသ့ၣ်တဖၣ် ပလိၣ်ဘၣ်တၢ်သ့ၣ်ညါဒီး တၢ်လီၢ်လၢပကဘၣ်လဲၤ ပကအိၣ်မူအဂ့ၤကတၢၢ်, တၢ်နီၤဖးခံခါတခါန့ၣ် ဖဲမ့ၢ်က ပလီၢ်ဆ့ၣ်နီၤဖးထီၣ်ဝဲဒၣ် ယိၤဟၣ်အဆၢဒိၣ် 16 အဆၢဖိ 13 န့ၣ် ကဖးကဒီးတဘျီနီၤ, မ့မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် တုၤအဟဲဝဲဒီး ကဆှၢသုဆူတၢ်မ့ၢ်တၢ်တီခဲလၢာ်အပူၤ, အဝဲပသ့ၣ်ညါဘၣ်လၢသးစီဆှံန့ၣ် ကဆှၢပှၤလီၤ. တၢ်လၢပကဘၣ်လဲၤ အဂ့ၢ်ဒ်အံၤ, တကတိၤဘၣ်လၢအဂ့ၢ်ဒၣ်ဝဲဘၣ်. မ့မ့ၢ်ဖဲဒၣ်အနၢ်ဟူဒီး ကကတိၤဝဲဒီး ကစံၣ်တဲၤတဲလီၤသုလၢ တၢ်လၢအကဟဲတဖၣ်န့ၣ်လီၤ. အဝဲအံၤစ့ၢ်ကီး အဝဲကတဲပှၤတၢ်, ကသိၣ်လိသီလိပှၤတၢ်, ကဒုးသ့ၣ်ညါပှၤတၢ်, သးစီဆှံအံၤန့ၣ် ကဒုးသ့ၣ်ညါပှၤတၢ်, တၢ်လၢပကြၢးသ့ၣ်ညါန့ၣ်လီၤ. သ့ၣ်ညါဘၣ်လီၤ တချုးလၢကစၢ်ခရံာ်က့ၤထီၣ်ဆူမူခိၣ်အခါန့ၣ် အဝဲဟ့ၣ်တ့ၢ်ဝဲဒၣ်တၢ်အၢၣ်လီၤလၢအပျဲၢ်အဘီၣ်သ့ၣ်တဖၣ် လၢသးကပျဲလီၤပှၤမၤစၢၤတၢ်သးစီဆှံတဂၤလီၤ. ဒီးပသ့ၣ်ညါဘၣ်လီၤ ပှၤမၤစၢၤတၢ်တဂၤအံၤန့ၣ် အဝဲအိၣ်ဝဲဒၣ်ဒီးကစၢ်ယွၤ ပျဲၢ်အဘီၣ်သ့ၣ်တဖၣ်, အိၣ်ဝဲဒၣ်ဒီးကစၢ်ယွၤအပှၤကလုာ်သ့ၣ်တဖၣ်ထီဘိ, ဒီးဒ်န့ၣ်အသိးလီၤ ကဘၣ်သ့ၣ်ညါနီၤ ပဝဲသ့ၣ်တဖၣ် ပကဘၣ်နၢ်ပၢၢ်လၢ အိၣ်ဒီးပဝဲနၤယၤသ့ၣ်တဖၣ်ထီဘိစ့ၢ်ကီးန့ၣ်လီၤ. သးစီဆှံန့ၣ် ကတဲဘၣ်ပှၤတၢ်မနုၤလဲၣ်န့ၣ် ခီဖျိအိၣ်ဒီးပှၤအဃိသတးန့ၣ် ကတဲဘၣ်ပှၤတၢ်လၢပကဘၣ်သ့ၣ်ညါတၢ်တဖၣ်လၢပတၢ်အိၣ်မူအပူၤ ကဒုးနဲၣ်ပှၤတၢ်လီၢ်လၢပကဘၣ်လဲၤဖံးလဲၤမၤသ့ၣ်တဖၣ် ဒ်သိးမ့ၢ်ကလံာ်စီဆှံတဆၢတဲပှၤ, ဒီးပဝဲသ့ၣ်တဖၣ်န့ၣ် ပကဘၣ်လဲၤဖံးလဲၤမၤအိၣ်မူမၤတၢ်သးခုကစီၣ် ပာ်ဖျါကစၢ်ယွၤအလၤကပီၤန့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်သုးဘူးသးဆူကစၢ်ယွၤအအိၣ်, ပမ့ၢ်ရ့ဒီးအီၤ ဒီးလၢတၢ်ထုကဖၣ်, တၢ်ဖးလံာ်စီဆှံ, မၤလိယွၤအကလုၢ်ကထါန့ၣ် တနီၤနီၤဒ်ဒီး လၢဂံၢ်စၢ်ဘါစၢ်လၢကဘၣ်ဖးလံာ်စီဆှံ ဘၣ်ဆၣ်သနာ်က့န့ၣ် အခဲအံၤန့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါကစၢ်ယွၤအကလုၢ်ကထါသ့ၣ်အိၣ်အါမး, ပမ့ၢ်ဒိကနၣ်အီၤ, ဒီးပမူထွဲမၤထွဲအီၤန့ၣ် သးစီဆှံန့ၣ် အဝဲကသိၣ်လိပှၤ ကဒုးနဲၣ်ပှၤ, ကဒုးသ့ၣ်ညါပှၤတၢ်လၢပကြၢးသ့ၣ်ညါသ့ၣ်တဖၣ်လၢပတၢ်အိၣ်မူအပူၤ, ဒီးကသိၣ်လိပှၤ တၢ်မ့ၢ်တၢ်တီသ့ၣ်တဖၣ်, တၢ်တီတၢ်လိၤသ့ၣ်တဖၣ်, ဒီးထဲတၢ်လၢအမ့ၢ်တၢ်သ့ၣ်တဖၣ်န့ၣ် သးစီဆှံန့ၣ် ကဒုးသ့ၣ်ညါပှၤလၢပတၢ်အိၣ်မူအပူၤန့ၣ်လီၤ. လၢန့ၣ်အမဲာ်ညါန့ၣ် ကဒုးထံၣ်ပှၤဒုးသ့ၣ်ညါပှၤတၢ်လၢအဒိၣ်အယိာ် ဒီးတၢ်လၢအဒိၣ်အထီ ဒ်သိးကကဲထီၣ်တၢ်သဟီၣ်, ကကဲထီၣ်တၢ်ဂံၢ်တၢ်ဘါ တၢ်စိတၢ်ကမီၤလၢပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ် ပကဘၣ်သ့ၣ်ညါန့ၣ်လီၤ. ဒီးဒ်န့ၣ်အသိးလီၤ. ပကထံၣ်ဘၣ်သးစီဆှံနီၤ, ကစၢ်ယွၤအသးစီဆှံအံၤန့ၣ် တဘျီတခီၣ်န့ၣ် မၤတၢ်လၢပဝဲသ့ၣ်တဖၣ်ပပူၤ, မၤတၢ်လၢပဂီၢ် လိၤကတိၤန့ၣ်အိၣ်ဝဲဒၣ်. တဘျီတခီၣ်ဒ်န့ၣ် လၢပှၤတဂၤအတၢ်ဘၣ်ဘျုးအဂီၢ်န့ၣ် သူဝဲဒၣ်ပဝဲသ့ၣ်တဖၣ်, သူဝဲဒၣ်ပှၤတဂၤဂၤဒီး ဆိၣ်ဂ့ၤဝဲဒၣ်ဒ်န့ၣ်န့ၣ် စ့ၢ်ကီးန့ၣ် ပကထံၣ်ဘၣ်ပဝဲန့ၣ်လီၤ. ဖဲအံၤစ့ၢ်ကီးနီၤ ပကထံၣ်ဘၣ် သးစီဆှံနီၤ, ပကထံၣ်ဘၣ်တၢ်အဒိလၢ ပှၤလၢအန့ၣ် အတၢ်အိၣ်မူအတၢ်လဲၤခီဖျိလၢသးစီဆှံနဲၣ်အီၤဒီးအဝဲမၤဝဲဒၣ်. အဝဲန့ၣ် ပကသ့ၣ်ညါစ့ၢ်ကီးန့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 27 အပူၤန့ၣ် ပမ့ၢ်ဖးဒီးပကထံၣ်ဝဲဒၣ် တဲဒၣ်, ဒီးလဲၤဝဲလၢသးန့ၣ်ဆူတၢ်လုၢ်ဟံၣ်အပူၤလီၤ. အဝဲအံၤမ့ၢ်ဝဲဒၣ် စီၤၡူမ့ၣ်အိၣ်လီၤ. ပကသ့ၣ်ညါဘၣ် သးန့ၣ်လဲၤဆူတၢ်လုၢ်ဟံၣ်အပူၤ, ဒ်သးစီဆှံထီၣ်ဘၣ်အသိးန့ၣ် အဝဲလဲၤဝဲဒၣ်လၢတၢ်လုၢ်ဟံၣ်ပူၤဒီးထံၣ်ဘၣ်ဝဲဒၣ် ကစၢ်ခရံာ်, ဖိသၣ်ယ့ၣ်ၡူး ဒ်အဝဲဆၢထံၣ်ဝဲအသိး, အဃိသတးန့ၣ်န့ၣ် ဆၢထံၣ်ဝဲအဃိသတးန့ၣ် အဝဲသးခုဘၣ်ဝဲဒၣ်, သးမံဘၣ်ဝဲဒၣ် လၢအဝဲအဂီၢ်ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ် ဒီးစံးဘျုးစံးထီၣ်ပတြၢၤဘၣ်ကစၢ်ယွၤန့ၣ်လီၤ. ဒီးတၢ်ခံခါတခါန့ၣ် ပမ့ၢ်ကွၢ်က့ၤ လၢလံာ်မၤတၢ်အပူၤ ပကထံၣ်စ့ၢ်ကီး ပှၤသီတဂၤလၢအတူၢ်လိာ်သးစီဆှံအတၢ်နဲၣ်အီၤကျဲ, အဝဲန့ၣ်မ့ၢ်ဝဲဒၣ် ပှၤအမံၤလၢစီၤဖံလံးပူးတဂၤန့ၣ် ယွၤအကလူးတဲအီၤလၢ လဲၤဆူယရူၤၡလ့ၣ်လၢဂါစၢ်အပှၤမုၣ်ကနၢ, ဒီးအဝဲလဲၤဝဲဒၣ် ဒီးအဝဲလဲၤပိာ်ဝဲဒၣ် လ့ၣ်ကဟၣ်ကျဲလဲၤတၢ်အလီၢ်, အဝဲဒ်သးစီဆှံနဲၣ်အီၤကျဲန့ၣ် အဝဲလဲၤဝဲဒၣ်န့ၣ်, လဲၤဝဲဒၣ်ဒီးဖဲန့ၣ်န့ၣ် ဒီးသးန့ၣ်စံးဘၣ်စီၤဖံလံးပူး လဲၤချုးန့ၢ်လ့ၣ်ကဟၣ်တက့ၢ်. ဒ်သးစီဆှံတဲအီၤအသိး အဝဲလဲၤဆူလ့ၣ်ကဟၣ်တခိၣ်န့ၣ်အအိၣ်, ဒီးဖဲန့ၣ်န့ၣ် အဝဲထံၣ်ဘၣ်ဝဲဒၣ်ပဒိၣ်လၢအမ့ၢ်ဝဲဒၣ် အဲသံးအီပးအပဒိၣ်တဂၤန့ၣ် လဲၤဘါတၢ်ဒီးဟဲက့ၤ, လၢအတၢ်ဟဲက့ၤလၢကျဲအပူၤန့ၣ် အဝဲဒိးဝဲဒၣ်လ့ၣ်ကဟၣ် အိၣ်လၢလ့ၣ်ကဟၣ်အဖီခိၣ်ဒီး ဖးဝဲဒၣ် လံာ်စီဆှံလၢ ဝံယၡါယၤအဂ့ၢ်, ဝံယၡါယၤအလံာ်လၢအဘၣ်ထွဲဒီး မ့ၣ်ၡံယၤ ပှၤအုၣ်က့ၤခီၣ်က့ၤတၢ်အဂ့ၢ်, အဃိသတးန့ၣ် အဝဲလဲၤထံၣ်လိာ်သးဒီး အဲသံးအီပးအပဒိၣ်ဝဲန့ၣ်, အဃိသတးန့ၣ် အဝဲလဲၤဒုးနၢ်ပၢၢ်ဝဲဒၣ် ပဒိၣ်တဂၤန့ၣ်လၢမ့ၣ်ၡံယၤဟဲအဂ့ၢ်, အဃိသတးန့ၣ် ပဒိၣ်အံၤန့ၣ် သ့ၣ်ညါဘၣ်က့ၤဝဲဒၣ်, အဃိသတးန့ၣ် စူၢ်က့ၤနာ်က့ၤဝဲဒၣ် ကစၢ်ယ့ၣ်ၡူး, တူၢ်လိာ်ဝဲဒၣ် ကစၢ်ယ့ၣ်ၡူးဒီး အဝဲဒိးဘျၢအသးလၢထံဖဲန့ၣ်တဘျီဃီန့ၣ်လီၤ. ပကထံၣ်ဘၣ် ဖဲအံၤန့ၣ် စီၤဖံလံးပူးန့ၣ် အဝဲဒိကနၣ်ဝဲဒၣ် သးစီဆှံ အတၢ်ဆီၣ်ထွဲအီၤ အတၢ်မၢန့ၢ်အီၤ, အဃိသတးန့ၣ်န့ၣ် အဝဲမၤဘၣ်ကစၢ်ယွၤအတၢ်မၤ လၢအသနၢၣ်ဒၣ်ဝဲတခါန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူအပူၤစ့ၢ်ကီး ထီဘိန့ၣ် ပကဘၣ်မ့ၢ်ပှၤလၢ ရ့လိာ်သးဒီးကစၢ်ယွၤ, ဒီးကစၢ်သးစီဆှံန့ၣ် ကဒုးသ့ၣ်ညါနၢ်ပၢၢ်ပှၤတၢ်, ဒီးကနဲၣ်ပှၤ ဒ်သိးတၢ်လၢပကဘၣ်လဲၤ, ပဝဲသ့ၣ်တဖၣ် ပမ့ၢ်ရ့လိာ်ပသးဒီးကစၢ်န့ၣ် ကစၢ်ယွၤကနဲၣ်ပှၤဒီး ပကမၤဘၣ် ကစၢ်ယွၤအတၢ်မၤလၢကျဲတဘိဘိ လၢကစၢ်ယွၤအတၢ်မၤတခါခါလီၤန့ၣ် ပဝဲသ့ၣ်တဖၣ် ပကဘၣ်သ့ၣ်ညါနၢ်ပၢၢ်ပဝဲန့ၣ်လီၤ. ခီဖျိလၢပဒိကနၣ်မၤထွဲ ပကပလၢၢ်ဘၣ်ကစၢ်ယွၤအတၢ်အဲၣ်အတၢ်ဆိၣ်ဂ့ၤ, အဃိသတးန့ၣ် ပတၢ်စူၢ်တၢ်နာ်စ့ၢ်ကီး ကဒိၣ်ထီၣ်ယိာ်ထီၣ်လၢပတၢ်အိၣ်မူအပူၤန့ၣ်လီၤ. ဒီးလၢတၢ်ခဲလၢာ်အံၤအဖီခိၣ်န့ၣ် ပကမၤလိန့ၢ်ဘၣ်ပဝဲလၢ ပမ့ၢ်သန့ၤသးလၢယွၤဒီးတူၢ်လိာ်သးစီဆှံန့ၣ် အဝဲကဟ့ၣ်ပှၤတၢ်သ့ၣ်ညါ ကဒုးနဲၣ်ပှၤတၢ်လၢ ပတၢ်အိၣ်မူပကဘၣ်ဟူးဂဲၤ ဒီးပကမၤလၤကပီၤဘၣ်ကစၢ်ယွၤန့ၣ်လီၤ. တၢ်ကတိၤလၢခံန့ၣ် ဆၢကတီၢ်ခဲအံၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါ အိၣ်ထီၣ်အဃိန့ၣ် ပဝဲသ့ၣ်တဖၣ် ပကဘၣ်အိၣ်မူလၢ တၢ်သိၣ်တၢ်သီသ့ၣ်တဖၣ်အဖီလာ်, ပကဘၣ်မူထွဲမၤထွဲ ဒီးတၢ်ဆၢကတီၢ်တၢ်အိၣ်သးအဖီခိၣ်စ့ၢ်ကီး တမ့ၢ်ထဲတၢ်ဆါဝဲဘၣ်. ပဝဲသ့ၣ်တဖၣ်လၢပတၢ်အိၣ်မူ နီၢ်ခိတၢ်ဆူးတၢ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဝဲသ့ၣ်တဖၣ် ဒ်သိးမ့ၢ်က ပကဘၣ်အိၣ်မူထွဲမၤထွဲဒီး ပကဘၣ်ဃုသ့ၣ်ညါနၢ်ပၢၢ် ဒ်သိးပကဘၣ်ဒီသဒၢပသး ဒ်သိးတၢ်ဆူးတၢ်ဆါသုတဘၣ်ပှၤ, ဒီးဒ်န့ၣ် ပကဘၣ်ဃု ဒ်ကသံၣ်ဖီၣ်ကသီဖီၣ်လၢပကဘၣ်သန့ၤထီၣ်သး ပကဘၣ်အီအဂီၢ်န့ၣ်လီၤ. ဒ်န့ၣ်အသိးလီၤ လၢနီၢ်သး တၢ်အိၣ်မူအဂီၢ်စ့ၢ်ကီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ် သုးဘူးပသးဆူကစၢ်ယွၤအအိၣ်, ဒီးပကဘၣ်ရ့ဒီးအီၤ သန့ၤသးလၢအီၤ, ဒီးပကဘၣ်အိၣ်မူထွဲမၤထွဲအဝဲအတၢ်သိၣ်တၢ်သီ, ဒ်ပှၤအံၣ်စရ့လးဖိသ့ၣ်တဖၣ် မၤမူထွဲမၤထွဲကစၢ်ယွၤအမုၢ်တနၤအသိးန့ၣ် ပဝဲသ့ၣ်တဖၣ် ပကသးခုသးမုာ်ဘၣ်, ပကထူၣ်ဖျဲးထီၣ်လၢတၢ်စၢဃာ်ကလုာ်ကလုာ်လၢနီၢ်ခိနီၢ်သး, ဒီးပကဘၣ်ဆိၣ်ဂ့ၤ ပကသ့အိၣ်မူမၤလၤမၤကပီၤကစၢ်ယွၤန့ၣ်လီၤ. ဒီးယွၤသးစီဆှံန့ၣ် ကဟ့ၣ်ပှၤတၢ်သ့ၣ်ညါ ကနဲၣ်ပှၤကျဲ, ဒီးပကအိၣ်မူကဲဘျုးမၤလၤမၤကပီၤဘၣ်ကစၢ်ယွၤလၢ ပတၢ်အိၣ်မူကိးဂၤဒဲးတက့ၢ်န့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်လၢမုၢ်ဂီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.